Hello hello ဂီၤနံၤဟါလၢကိးဂၤဒဲးဒီပုၢ်ဝဲၢ်နီၤ, ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ, လါယူၤ 16 သီ 2022 နီၤ. တၢ်ကစီၣ်ခိၣ်တီန့ၣ် ဒ်ယကွဲးလီၤဃာ်အသိး ကဲဝဲဒၣ် monkeypox နီၤ ဒီပုၢ်ဝဲၢ်, တမ့ၢ်ဝဲဒၣ် Russia Ukraine ဘၣ်, တမ့ၢ်တဲမိဘၣ်, တၢ်ကစီၣ်လၢ ယ contact လၢအသီတခါ ဘၣ်ဃးဒီး monkeypox န့ၣ် ဒီပုၢ်ဝဲၢ်, ပကြၢးသ့ၣ်ညါခဲခဲအဝဲအါထီၣ်ဂီၢ်ထီၣ်ရၤမး, ဒီးကီၢ်လၢအဘၣ်ဝဲဒၣ် monkeypox န့ၣ် ခဲခဲအိၣ်လၢ top န့ၣ် အိၣ်ဒၣ်ယဲၢ်ဘ့ၣ်, ပကတဲဘၣ်န့ၣ်လိာ်သးဒီး ဘၣ်သ့ၣ်သ့ၣ်န့ၣ်နီၤ, တဘၣ်သ့ၣ်သ့ၣ်ဘၣ်အနီၢ်ကီၢ်လီၤနီၤ. ပှၤကဆဲးန့ၢ်ကဒီးပှၤလၢ vaccine လီၤနီၤ, ကသ့ၣ်ဆဲးဘၣ်ဃးဒီးတၢ်ဒီသဒၢ ဗာမုၢ် virus တလၢန့ၣ်, monkeypox န့ၣ် ကဲဝဲဒၣ်လၢ virus တခါစ့ၢ်ကီး, အဃိသတးန့ၣ်နီၤ WHO WHO နီၤ, အဝဲဒၣ် World Health Organization ဟီၣ်ခိၣ်ဒီဖျၢၣ်တၢ်အိၣ်ဆူၣ်အိၣ်ချ့တၢ်ကရၢကရိန့ၣ်နီၤ, အဝဲသ့ၣ်တဲဝဲတၢ်တခါအံၤတမ့ၢ်လၢ normal လၢၤဘၣ်နီၤ, ကွၢ်ဝဲ ယၢ်ခီယၢ်ခီဒီးအဝဲဒၣ် 26 သီအဂီၢ်န့ၣ် အဝဲသ့ၣ်ကိးတၢ်အိၣ်ဖှိၣ်ကတဲသကိးဘၣ်ဃး တၢ်ဂ့ၢ်တခါအံၤနီၤ, ဘၣ်သ့ၣ်သ့ၣ်ကဘၣ်မၤဝဲဒၣ် ကဘၣ်မၤဃ့ထီၣ်ဝဲဒၣ်စဲးလၢတၢ်လဲၤတၢ်က့ၤမ့ၢ်ဂ့ၤ လၢတၢ် တၢ်တခါအံၤသုတပြါထီၣ်တဂ့ၤမ့ၢ်နီၤ, အဝဲကဲထီၣ်သးတၢ်လီၢ်တနီၤနီၤန့ၣ် ပှၤမ့ၢ်တလဲၤတက့ၤနီတလိၣ်ဘၣ်နာ်က့န့ၣ် အကဲထီၣ်သးဒီးပှၤကညီအိၣ်နီၤ, အဃိသတးန့ၣ်နီၤ အဝဲသ့ၣ်တခါန့ၣ် အဝဲသ့ၣ်သ့ၣ်တဖၣ်န့ၣ် ပာ်သူၣ်ပာ်သးဝဲဒီး ကီၢ်တနီၤနီၤန့ၣ်နီၤ ကတီၤဃာ်ဝဲဒၣ် ပှ့ၤစးထီၣ်ပှ့ၤဝဲဒၣ် vaccine နီၤ, အဝဲဒၣ်ကသံၣ်ဆဲးန့ၣ်လၢထံဖိကီၢ်ဖိအဂီၢ်န့ၣ်လီၤ. ဒီးပကဟဲတဲဘၣ်လီၤပသးနီၤ ဒီပုၢ်ဝဲၢ်နီၤ, ဖဲအံၤကတဲပၠးသုဝဲဒၣ်တစဲးဖိဘၣ်ဃးဒီး နကထံၣ်ဝဲဒၣ်ဖဲဖဲအံၤနီၤ ဒီပုၢ်ဝဲၢ် ကမၤဒိၣ်ထီၣ်တစဲးဖိ ဟီၣ်ခိၣ်ဒီတဖျၢၣ်နီၤ ကိးဝဲဒၣ်လၢ Freedaling န့ၣ် အကဲဝဲဒၣ် monkeypox တၢ်ဆါတခါအံၤန့ၣ်နီၤ, ကီၢ်လၢခဲလၢာ်ခဲဆ့ဒီး အါဒုတအါပသ့ဘၣ်နီၤ, တဘၣ်ဃးဒီးတဘၣ်ဃး coronavirus ဘၣ်, ဘၣ်ဆၣ်သနာ်က့န့ၣ် အမ့ၢ်တဘၣ်ဃးဘၣ်နာ်က့ တၢ်တခါအံၤန့ၣ်လီၤ ဖျါသးလၢ အါထီၣ်ဂီၢ်ထီၣ်ဒီးလီၤပျံၤလီၤဖုးဒိၣ်ထီၣ်လံအဃိန့ၣ် ဖဲဖဲန့ၣ်နီၤ, တၢ်ကစီၣ်ပာ်ဖျါဝဲဒၣ်ခဲလၢာ်ခဲဆ့န့ၣ်နီၤ ခဲခဲအံၤန့ၣ်န့ၣ် အဝဲဒၣ်ပှၤလၢအဘၣ်ဝဲဒၣ် top န့ၣ်နီၤ ပှၤအိၣ်ဝဲဒၣ်ကီၢ်လၢအအိၣ်ဒီးတၢ်ဆါတခါအံၤအါကတၢၢ်န့ၣ် အင်္ဂရိနီၤ အဲကလံးနီၤ, အင်္ဂလန်ကီၢ်န့ၣ် အိၣ်ဝဲဒၣ် 470 ဂၤနီၤ, ဘီဒ်န့ၣ် Spain နီၤ Spain န့ၣ် အိၣ်ဝဲဒၣ် 313 ဂၤနီၤ, ဘီဒ်န့ၣ် Portuguese နီၤ အိၣ်ဝဲဒၣ် 231 ဂၤ, လီၤကဒီးလၢ Germany နီၤ Germany န့ၣ် ကဲဝဲဒၣ် Germany န့ၣ် 229 ဂၤ, Canada နီၤ Canada န့ၣ် အိၣ်ဒၣ် 158 ဂၤစ့ၢ်ကီးန့ၣ်လီၤ. တၢ်လၢ monkeypox န့ၣ် အကဲဝဲဒၣ် virus တခါ ဒီပုၢ်ဝဲၢ်ဒ်သိးယတဲန့ၣ်နီၤ, အတမ့ၢ်ဝဲဒၣ်တၢ်ဆါယိၣ်ဘၣ်နီၤ, လၢညါလၢညါခါန့ၣ် ပနၢ်ဟူဘၣ်ဝဲဒၣ်လၢတၢ်ထီၣ်ထါယါနီၤ, တၢ်ထီၣ်ထါတိၢ်ဖိတိၢ်ဖိကျါန့ၣ် ပကိးတၢ်ထီၣ်ထါ အခါ ပှၤကညီတၢ်ထီၣ်ထါအံၤခါန့ၣ် ကဲကဒီးလၢ တၢ်ထီၣ်ထါဟဲခီဖျိသးကကိးဝဲဒၣ်လၢ monkeypox ဟဲခီဖျိသးလၢတၢ်အုးဟါနီၤ, လၢပနီၢ်ဆံးခါန့ၣ် တၢ်ဒီသဒၢတၢ်ဆဲးန့ၢ်ပှၤဝဲဒၣ်ကကွဲၤစ့န့ၣ် ပသ့ၣ်ညါဝဲဒၣ်လၢတၢ်ဒီသဒၢကမူဖိဧါ တၢ်ထီၣ်ထါအုးတရၢန့ၣ်နီၤ, ဘၣ်ဆၣ်သနာ်က့န့ၣ် ခဲကနံၣ်ဟဲပၢၢ်ဒီးအသီတခါလၢ monkeypox န့ၣ်နီၤ, ပကဘၣ်ဆဲးကဒီးဝဲဒၣ် monkeypox ကသံၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အနီၢ်ကီၢ်န့ၣ်နီၤ ဘၣ်ဃးလၢ vaccine လၢ ဒီပုၢ်ဝဲၢ် အဘၣ်ဃးဝဲဒၣ် vaccine လၢ ပကတဲလဲၣ် တၢ်ထီၣ်ထါအဂီၢ်လၢပှၤကညီအ vaccine မ့ၢ်နီၤ, လၢတမ့ၢ် monkeypox ဘၣ် ကိးဝဲဒၣ်လၢပှၤကညီတၢ်ထီၣ်ထါတခါန့ၣ် ပဆဲးဘၣ်လၢပနီၢ်ဆံးခါလံနီၤ, အဃိန့ၣ် ပှၤလၢတဆဲးဘၣ်ဝဲဒံးဘၣ်တရၢန့ၣ် မ့ၢ်ဆဲးဝဲဒၣ်န့ၣ်နီၤ, အကဒီသဒၢန့ၢ်ဝဲဒၣ် monkeypox ခါန့ၣ် 80 မျးကယၤ ဃၣ်ဃၣ်ညါ, ဘၣ်ဆၣ်သနာ်က့န့ၣ်နီၤ အဝဲဒၣ်တၢ်တ ကဲလဲၣ် တၢ်တဟ့ၣ်ကူၣ်ဟ့ၣ်ဖးဒီး တၢ်တဟ့ၣ်ဂံၢ်ဟ့ၣ်ဘါဝဲဒၣ်လၢကဘၣ်ဆဲးဝဲဒၣ်, အဝဲဒၣ်နကဆဲးဝဲဒၣ်လၢ monkeypox အလီၢ်န့ၣ် နတဘၣ်ဆဲးဝဲဒၣ်လၢပှၤကညီအ pox ခါန့ၣ် အ vaccine ဘၣ်နီၤ, ခီပညီသရၣ်အဲၣ်ဒိးတဲဝဲဒၣ်ကဲကဲန့ၣ်, အဃိသတးန့ၣ်နီၤ အလီၢ်အိၣ်ဝဲဒၣ်ဒီးနၢ်ဟူဝဲဒၣ်လၢ ခဲခဲအံၤန့ၣ်လၢ Brazil နီၤ ပီၣ်ထီၣ်လံနီၤ, Brazil န့ၣ် ဒီးနၢ်ဟူဝဲဒၣ်လၢအဘၣ်ဝဲဒၣ်သၢဂၤ, ဒီးအတဂၤကျါန့ၣ်သံလံ, အဃိသတးန့ၣ်နီၤ မ့ၢ်တဲလိၤလိၤန့ၣ် အတဘူးလိာ်အသးဒီး Africa ဘၣ်, ဘၣ်မနုၤဟဲကဲထီၣ်သးအခီၣ်ထံးသးလၢကီၢ် Africa မ့ၢ်နီၤ ဒီပုၢ်ဝဲၢ်, အဝဲဟဲကဲထီၣ်သးအခီၣ်ထံးခါန့ၣ်လၢကီၢ် Africa အဃိသတးန့ၣ် အဝဲဒၣ် တမ့ၢ်တၢ်လၢ normal လၢၤဘၣ်နီၤ, အဝဲသ့ၣ်တဲဝဲဒၣ်ဒ်န့ၣ်အဖီခိၣ်န့ၣ်နီၤ ကဘၣ်ဃုန့ၢ်ဝဲဒၣ် vaccine ဒီးကီၢ်တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်စးထီၣ်ပှ့ၤဝဲဒၣ် vaccine လၢ ကဲဝဲဒၣ် monkeypox အ vaccine န့ၣ်လီၤ. အဃိန့ၣ် တၢ်မ့ၢ်တဲပှၤလၢပဘၣ်ဆဲးဒီးပဘၣ်ဆဲးလီၤနီၤ, ပမ့ၢ်ပျံၤဒီးပကဆဲးလီၤ, ပှၤကညီတနီၤန့ၣ် စးထီၣ်ဆဲးဝဲဒၣ်လံပျံၤတၢ်မ့ၢ်နီၤ, Brazil အကီၢ်န့ၣ် ဒၣ်သံတဂၤလံနီၤ, ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအတၢ်သံန့ၣ် တဲအီၤဒုးတဲဝဲဒၣ်လၢအဘၣ်ဝဲ အသံဝဲဒၣ်လၢပှၤဘၣ် monkeypox အကျါနီၤ, ဘၣ်ဆၣ်သနာ်က့အတၢ်သံအဂ့ၢ်န့ၣ် မ့ၢ်ခီဖျိသးလၢအဘၣ် monkeypox တၢ်ဆါတခါန့ၣ်အဃိအသံဧါ, မ့ၢ်အသံလၢတၢ်ဆါအဂၤဟီန့ၣ် တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်န့ၣ်လီၤ. မ့မ့ၢ်လၢ Africa န့ၣ် စးထီၣ်လၢအကဲထီၣ်အသးန့ၣ် ခဲခဲန့ၣ်သံအိၣ်ဝဲဒၣ် 72 ဂၤလံနီၤ Africa လီၤနီၤ. မ့မ့ၢ်လၢပတဲလၢကီၤလၤဝါကီၢ်ဒီး ပနၢ်ဟူဘၣ်ဆိကတၢၢ်ဒီး Brazil န့ၣ်လီၤ. ဒ်သိးလၢကီၢ်အဂၤဒီးအဘၣ်ဒီးအဘၣ်အိၣ်နီၤ နဘၣ်အိၣ်ညါဒီဒူၣ်ဒ်သိးယတဲမုၢ်ကန့ၣ်နီၤ 200 300 ကီၢ်တဘ့ၣ်ဘ့ၣ်န့ၣ်နီၤ အဃိဖီခိၣ်န့ၣ် သံအီၤဒီးတသံလၢ monkeypox ပှၤတတဲဝဲလၢအဂ့ၢ် နီတဂၤဒံးစ့ၢ်ကီးဘၣ်ဒီး ပနၢ်ဟူဘၣ်ဒီးဆိကတၢၢ်မ့ၢ်ဝဲဒၣ် Brazil န့ၣ်လီၤ. ဒီးပကတဲပၠးလိာ်သးဒီပုၢ်ဝဲၢ်ဘၣ်ဃးလၢ vaccine န့ၣ်နီၤ ခဲခဲအံၤန့ၣ်နီၤ တၢ်ထုးထီၣ်ဝဲဒၣ်အိၣ်အဖျၢၣ်ခံကကွဲၢ်လံလၢပှၤကဆဲးဝဲဒၣ် vaccine လၢအကဲဝဲဒၣ် monkeypox အ vaccine နီၤ တမ့ၢ်ဝဲ corona vaccine ဘၣ် တမ့ၢ်ဝဲလၢ human pox အ vaccine ဘၣ်နီၤ တခါလီၤဆီဆီ ဒီးကီၢ်တနီၤနီၤလၢအဝဲသ့ၣ်ကတီၤဃာ်ဝဲဒၣ်န့ၣ်နီၤ ဖဲန့ၣ် အဒိဝဲဒၣ်တနီၤလၢတဲဝဲဒၣ်နီၤ England န့ၣ် မ့ၢ်ဝဲဒၣ်ပှၤလၢအဘၣ်ဝဲဒၣ် monkeypox န့ၣ် အါကတၢၢ်လၢတၢ်ဆၢကတီၢ်ခဲခဲအံၤန့ၣ်လီၤ တဲဝဲဒၣ် ဒီး Canada န့ၣ်နီၤ Canada န့ၣ် အဝဲဒၣ် ခဲခဲအံၤကီၢ် Canada နီၤ Canada လၢယအိၣ်ခဲခဲန့ၣ် အဝဲသ့ၣ်ထုးထီၣ်ဝဲဒၣ်ပဒိၣ်န့ၣ်နီၤ အဝဲဒၣ် မၤန့ၢ်ဝဲဒၣ် budget န့ၣ် 56 ကကွဲၢ်နီၤ 56 ကကွဲၢ်လၢကပှ့ၤဝဲဒၣ်ကသံၣ်လၢ monkeypox အ vaccine တခါအဂီၢ်န့ၣ်လီၤ. အဃိန့ၣ် ဆဲး corona vaccine သၢဖျၢၣ်မးတဝံၤဒံးဘၣ် ဘၣ်ဆဲးကဒီး monkeypox အ vaccine လီၤဒီးမၤတပ့ၢ်လၢၤ အခိၣ်သၣ်ခံဆူၣ်လီၤထဲးလၢလံနီၤ အဝဲဒၣ် မ့မ့ၢ်လၢ Germany န့ၣ်နီၤ အဝဲပှ့ၤန့ၢ်ဒံးစ့ၢ်ကီးဝဲဒၣ်ထံဖိကီၢ်ဖိန့ၣ် အဖျၢၣ်လွံၢ်ကလးနီၤ USA စ့ၢ်ကီးနီၤ စးထီၣ်ပှ့ၤဝဲဒၣ်လံနီၤ ဘၣ်ဒီး EU နာ်က့န့ၣ် စးထီၣ်ပှ့ၤန့ၢ်ဝဲဒၣ် အထံဖိကီၢ်ဖိန့ၣ် အဖျၢၣ်တကလီၢ်တကလးဒံးစ့ၢ်ကီးန့ၣ်လီၤ. အဃိန့ၣ်န့ၣ် တၢ်ထၢဖှိၣ်ဝးဖှိၣ်ဝဲဒၣ်ခဲလၢာ်ခဲဆ့လၢကီၢ်တဘ့ၣ်ဒီးတဘ့ၣ်တဘ့ၣ်တဘ့ၣ်ဒီး ခဲခဲအံၤန့ၣ် ကပှ့ၤန့ၢ် ကပှ့ၤဝဲဒၣ်ထံကီၢ်သ့ၣ်တဖၣ် ထံဖိကီၢ်ဖိ အ vaccine န့ၣ်နီၤ ကတီၤပာ်ဝဲဒၣ်အဖျၢၣ်ခံကကွဲၢ်ဒီး အဝဲန့ၣ် first step ဒံးလီၤနီၤ second step, second step, third step တဟဲဒံးဘၣ်နီၤ အဝဲတ term ဒံးလီၤန့ၣ် အဖျၢၣ်ခံကကွဲၢ်န့ၣ်နီၤ company လၢပှၤထုးထီၣ်ဝဲဒၣ် monkeypox အ vaccine န့ၣ် ကိးဝဲဒၣ်အမံၤလၢ Bavarian Nordic နီၤ Bavarian Nordic မ့ၢ်အိၣ်လၢဖဲလဲၣ်ပာ်လၢသ့ၣ်ညါဘၣ် ယတမၤ research ဘၣ်နီၤ တဲအီၤဒုးတဲဝဲဒၣ်န့ၣ်လီၤ. အဃိသတးန့ၣ်နီၤ ဒီပုၢ်ဝဲၢ် ပှၤကညီတနီၤနီၤန့ၣ် corona ကသံၣ်ဆဲးနာ်က့တဆဲးဘၣ်ဝဲဒၣ်ဘၣ်အိၣ်ဒံးနီၤ ဝဲဒၣ်န့ၣ် ခီဖျိသးလၢ နီၢ်ကီၢ်ပတအဲၣ်ဒိးဆဲးယံာ်ဘၣ် ဘၣ်ဆၣ်သနာ်က့ ဒ်သိးပတဲန့ၣ်လီၤနီၤ တၢ်ဆီၣ်သနံးပှၤအမျိုးမျိုးနီၤ ပကဲပှၤကညီန့ၣ် ပဘၣ်သးဟးက့ၤ ဒီးနကဟးဒီးနမ့ၢ်တဆဲးဘၣ်ဒီးနဟးတန့ၢ်အဃိန့ၣ် နဘၣ်ဆဲးနီၢ်ကီၢ်ဒီးနမိၣ်သးဆဲးယံာ်ဘၣ် အအံၤနာ်က့န့ၣ်နီၤ WHO ဟူတဲဝဲဒၣ် ပမၤဝဲ ပဘၣ် take serious လီၤမး တၢ်ခါအံၤနမၤကလီကလီတန့ၢ်လၢၤဘၣ်နီၤ ဘၣ်သ့ၣ်သ့ၣ်လၢ မ့ၢ်အါထီၣ်အါထီၣ်ဒိန့ၣ်ဒီး တၢ်ဘၣ်ဃးလၢတၢ်လဲၤတၢ်က့ၤနာ်က့န့ၣ် အဝဲက့ၤ restrict ဒီးအသီတဘျီဒီးသ့ၣ်ညါလၢၤဘၣ်နီၤ ဒီပုၢ်ဝဲၢ်ဘၣ်ဃးဒီး monkeypox အတၢ်ကစီၣ်တၢ်ပိာ်ထွဲန့ၣ် ပဒုးသ့ၣ်ညါလိာ်သးပှဲၤပှဲၤန့ၣ်လီၤနီၤ အခီၣ်ထံးခါန့ၣ် ယကနၣ်လဲၤနၢ်က့ၤ ဆိကမိၣ်သးလီၤလၢ တၢ်ပူၤလီၤ ဒ်သိး ပဆိကမိၣ်လီၤလၢဒ်သိးညီနုၢ်ပှၤဘၣ်ကမူးဖိဘၣ် တၢ်ထီၣ်ထါနီၢ်ဆံးခါန့ၣ်န့ၣ် ပဆဲးမ့ၢ် vaccine ဒီးပဘၣ်လီၤမး မ့ၢ်ဘၣ်အီၤကိညၢ်တစဲးတဲဝဲဒၣ် လၢတၢ်စဲန့ၣ်အဃိန့ၣ် ပဆိကမိၣ်သးလၢတလီၤပျံၤလီၤဖုးဘၣ်နာ်က့ ခဲခဲန့ၣ် တၢ်ကစီၣ်တဲဝဲဒၣ်ပိၢ်စၢ်န့ၣ် ဖျါသးလၢ virus ခါအံၤအၢဒိၣ်မးနီၤ ဘျီတၢ်ထံၣ်န့ၢ်စ့ၢ်ကီးဝဲဒၣ်လၢ အဝဲဒၣ်ပကတဲလဲၣ် တၢ်ကစီၣ်ပာ်ဖျါဝဲဒၣ်လၢအလဲၤမၤကွၢ်ဝဲဒၣ်လၢ ပှၤကညီအက့ၢ်အဂီၤအထံအနိ ဒ်သိးလၢ အဝဲဒၣ်ပကတဲအ sperm မ့ၢ်နီၤ ပှၤ sperm အထံအပူၤန့ၣ်နီၤ တၢ်ထံၣ်န့ၢ်စ့ၢ်ကီးဝဲဒၣ်အ virus ခါအံၤအဃၢ်စ့ၢ်ကီးန့ၣ်လီၤ. တၢ်ကစီၣ်ဖျါဝဲဒၣ်ကဲန့ၣ် ပိၢ်စၢ်န့ၣ် ဒီးမ့ၢ်ဘၣ်သ့ၣ်သ့ၣ်လၢကဘၣ်ကူဘၣ်ဂာ်ဝဲဒၣ်လၢတၢ်မံဃုာ်သ့ဧါတသ့ဧါန့ၣ် ခဲခဲအဝဲသ့ၣ်အိၣ်ဝဲဒၣ်လၢတၢ်မၤကွၢ်အဖီခိၣ်ဒံးလီၤမ့ၢ်နီၤ အတၢ်ဆှၢအီၤဒုးဟဲထီၣ်တလီၤတံၢ်တလီၤဆဲးဒံးဘၣ် နာ်က့န့ၣ် အဃိန့ၣ် မၤကွၢ်ကိးမံၤ တၢ်ဘၣ်ကူဘၣ်ဂာ်သ့လၢကျဲကလဲၣ်ကလဲၣ်န့ၣ် အဝဲသ့ၣ်အိၣ်လၢတၢ်မၤကွၢ်ခဲခဲဖီခိၣ်န့ၣ်လီၤ. အဃိသတးန့ၣ်ဒီး နမ့ၢ်ထံၣ်ဝဲဒၣ်ပှၤဘၣ် monkeypox ဂၤဒုး တလိၣ်လၢအဝဲဒၣ် ကဘၣ်ကူဘၣ်ဂာ်လၢတၢ်မံဃုာ်ဘၣ်နီၤ နမ့ၢ်ထံၣ်ပှၤဘၣ် monkeypox န့ၣ် လဲၤမၤဘူးမးတဘူၣ်ဘၣ် တလိၣ်တဲလၢအဝဲအပတီၢ်လၢတထဲန့ၣ်ညါဘၣ် ဘၣ်ဆၣ်သနာ်က့ဒီး ပတသ့ၣ်ညါက့ဘၣ်နီၤ အဝဲသ့ၣ်အိၣ်တၢ်မၤကွၢ်ဖီခိၣ်ဒီးကတဲဘၣ်ပှၤလၢလီၢ်ခံကဒီးတၢ်ကစီၣ်မ့ၢ် update သးန့ၣ်လီၤ. ဘၣ်ဃးဒီး monkeypox အတၢ်ကစီၣ်တခါအံၤန့ၣ် လီၤသးအုးဒိၣ်မးလၢဘၣ်သ့ၣ်သ့ၣ်လၢမ့ၢ်ပကဘၣ်ဆဲးဒီးကသံဧါသ့ၣ်ညါဘၣ်နီၤ တၢ်လၢပဘၣ်ပျံၤဒိၣ်ကတၢၢ် ပဘၣ်သးအုးဒိၣ်ကတၢၢ်န့ၣ် ပှၤမၢပဆဲး ပှၤမၢန့ၢ်ဆူၣ်ဝဲဒၣ်ပဆဲးကသံၣ်တခါန့ၣ်လီၤနီၤ ပတမိၣ်သးဆဲးဘၣ် ဒီးဖိဒံဒီးဖိသၣ်နီၤ နဆဲးဆဲး vaccine အါန့ၣ် ဖိကဲထီၣ်ငါအါလၢ ဖိသၣ်တနီၤနီၤအိၣ်ဖျဲၣ်လီၤကနၣ်နီၤ ဆဲးဆဲး vaccine ဘျီဒုး ဟဲက့ၤတဲတဘၣ်လၢၤဘၣ်အိၣ်နီၤ အီၣ်ဘံအီၣ်ဘီ အဝဲကဲက့ၤတမျိုးတပၣ်အိၣ်နီၤ အဝဲဒၣ်အဃိသတးန့ၣ် အါဂၤအါဂၤန့ၣ် ဘၣ်ဒိအိၣ် ဒီးဟီၣ်ခိၣ်ချၢအိၣ်ကထဲ virus လီၤ အဃိန့ၣ် အမ့ၢ်န့ၣ် nuclear တပျၢ်လီၤဒံးဘၣ်နီၤ မ့ၢ်ပျၢ်လီၤဖဲ nuclear လီၤလွဲၤလံနီၤ ဘၣ်ဆဲးဝဲဒၣ် monkeypox ဘၣ်က့ၤမတၤဒုးဖီၣ် မတၤဒုးဖီၣ်သ့ၣ်ညါလၢၤဘၣ်နီၤ အဃိသတးန့ၣ် ဒ်သိးယတဲန့ၣ်လီၤ သုကနၣ်တၢ်ကစီၣ်ဒ်အါဒီးသုပျံၤတၢ်ဒ်အါလီၤနီၤ နမ့ၢ်ကနၣ်တၢ်ကစီၣ်ဘၣ်န့ၣ်ဂ့ၤတၢၢ်လီၤ တူၢ်လိာ်ထဲ Facebook တခါန့ၣ် တလိၣ်ကနၣ်တၢ်ကစီၣ်ဘၣ်န့ၣ် အဝဲ ကိညါစဲးမ့ၢ်ကနၣ်တၢ်ကစီၣ်လီၤဒီး အိၣ်ထဲတၢ်လီၤပျံၤလီၤနီၤ အဃိသတးန့ၣ် မ့ၢ်ပကဘၣ်ဆဲးကသံၣ်စံးလဲၣ်သ့ၣ်ညါမး ဒီပုၢ်ဝဲၢ်လၢ USA ဒီပုၢ်ဝဲၢ်လၢအိၣ်လၢ USA နီၤ ခဲခဲန့ၣ် သုကီၢ်ခိၣ်ပှ့ၤန့ၢ်သု အဝဲဒၣ် monkeypox အ vaccine လံနီၤ တယံာ်ဘၣ်ဒီး ပှၤကမၢသုလဲၤဆဲးကဒီးလီၤနီၤ ပှၤကဟ့ၣ်ဒီးသုခိၣ်ဖးနီၤ မ့မ့ၢ်ပိာ်တဂၤဒီးတကကွဲၢ်ခံကကွဲၢ်ဒီးလဲၤဆဲးစၢ်ဃီနီၤ Canada နာ်က့ ယဲယကီၢ်ခိၣ်န့ၣ် 52 ကကွဲၢ်န့ၣ် ကပှ့ၤဝဲဒၣ် vaccine လၢ monkeypox အဂီၢ်န့ၣ် မ့ၢ်ကဘၣ်ဆဲးသ့ၣ်ညါလၢၤဘၣ်နီၤ ပတဲဘၣ်န့ၣ်လီၤပသးကဲန့ၣ်လီၤ ပ update လိာ်သးနီၤ အဃိန့ၣ် ပအိၣ် ပဆိကမိၣ်သးလၢဆဲး corona ဝံၤလံ အိၣ်ဃိဒိသ့ဘၣ် ဘၣ်ဆဲးဒီးသီမံၤနီၤ ဆဲးဒီး monkeypox မ့ၢ်လီၤ ဘၣ်ဆဲးဒီးမတၤဒုး pox လဲၣ်သ့ၣ်ညါလၢၤဘၣ်နီၤ တၢ်ကစီၣ်ပာ်ဖျါလိာ်သးတနံၤညါအံၤ ပဟဲရှဲဘၣ်လိာ်သးဒ်န့ၣ်လီၤ. ဘၣ်ဃးလၢ vaccine တၢ်ပိာ်ထွဲဒီး monkeypox ခါန့ၣ် ဒ်သိးယတဲန့ၣ်လီၤ ခီၣ်ထံးယါပဆိကမိၣ်သးလၢတမ့ၢ်ဂီၢ်လီၤပျံၤလီၤဖုးဘၣ် မ့ၢ်လၢမၤက့ၤပှၤကမၢလၢပဆဲးဒီး vaccine အီၤနီၤ တုၤလၢနမ့ၢ်ဘၣ်ဆဲး vaccine အီၤပတီၢ်ဘျီဒ်န့ၣ် virus ခါန့ၣ် အဝဲအဂဲၤပျုၢ်ဖးရးမ့ၢ်နီၤ တမ့ၢ်လၢ virus အဝဲဖိသၣ်လၢၤဘၣ် virus သးပှၢ်လီၤန့ၣ် ပဘၣ်ဆဲးကသံၣ်န့ၣ်လီၤ. အဃိသတးန့ၣ် စံးဘျုးစံးဖှိၣ်ဝဲဒၣ်ဒီပုၢ်ဝဲၢ်ကိးဂၤဒဲးလၢဒိကနၣ်တၢ်ဟါညါအံၤ တဟါညါအံၤတဲယမိၣ်သးမံဘၣ်တသ့ၣ်ညါဘၣ်နီၤ ယတဲတၢ်ဘျီဘျီမ့ၢ် ယတဲမတၤလၢမ့ၢ်ယတနီၣ်လီၤယသးဘၣ် အဃိသတးန့ၣ်ဒီး ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်တၢ်ပိာ်ထွဲ ဒ်လဲၣ်ဒ်လဲၣ်န့ၣ်လီၤ. ဟါလၢဂ့ၤနၤလၢဂ့ၤ